အံၤနကွၢ်ထံအံၤ, လၢညါန့ၣ်ထံတဟဲထီၣ်နီတဘျီဘၣ်နီၤဖဲအံၤ, ထံမးတဟဲထီၣ်တုၤတၢ်မဲာ်ညါဘၣ်, တဘၣ်တဲကရၢၢ်ပူၤဒီးထံ တၢ်ချၢမးန့ၣ်ထံတဟဲထီၣ်ဘၣ်, နကွၢ်ခဲအံၤန့ၣ်, ထံဟဲထီၣ်တုၤလၢဖဲအံၤလံ, ထံဟဲထီၣ်တုၤလၢဖဲအံၤ, တမဲာ်ညါလံဖဲ မနၤကၢၣ်မၤမၤခီန့ၣ်, ထံတဟဲထီၣ်တုၤဒံး ထံမးတအိၣ်ဖဲဒံးဘၣ်, ထံအိၣ်လၢ တၢ်လီၤယၢၢ်လၢဖဲန့ၣ်တစဲးလီၤ, ကဲ ပမံလီၤမီကိၢ်ဂၤ, မံဘၣ်သးအိၣ်မီကိၢ်ထံဟဲထီၣ်လံ, စံၣ်လီၤတၢ်ဖီလာ်တဘူၣ်လၢၤဘၣ် ထံဂုာ်သ့ၣ်ကဟဲလီၤ, တပျံၤထံဒိၣ်ဝဲ ပျံၤဂုာ်သ့ၣ်ဝဲကလံၤမ့ၢ်ဟဲဝဲန့ၣ်, ကလံၤကဟဲပာ်ထွဲန့ၣ် ကွၢ်စးဖီကိၢ်လၢ ဖီကျါယၤတၢ်အိၣ်မူနၤလီၤ, ပကတီၤတချုးဘၣ်ဒီး ဝဲန့ၣ်ဘၣ်အိၣ်ဂ့ၤဒ်အံၤ, ကွၢ်စးအံၤထံဟဲထီၣ် ထံအိၣ်လၢခီၣ်ဒုးသးလံနီၤအံၤ, မ့ၢ်မူခိၣ်မ့ၢ်စူၤဒီးဝဲန့ၣ်ထံကဟဲအါထီၣ်အါထီၣ်လီၤလီၤဖံလီၤဖုး, ထံန့ၣ်တမ့ၢ်ထဲတမဲာ်ညါဘၣ်, လၢဟံၣ်ကပၤလံနာ်က့ ထံပှဲၤပှဲၤ ထံပှဲၤဒီဖျၢၣ်လံ, ထံပှဲၤ ထံအိၣ်လၢတၢ်ကိးန့ၣ် ထံပှဲၤလံ ကွၢ်စးအံၤညၣ်ဖးဒိၣ်ညၣ်ကိးဂၤန့ၣ်, လီၤပျံၤပသံလီၤ, န့ၣ်ဒ်လဲၣ်တဘိဒံး, ညၣ်ကိးဘၣ်ခါညၣ်တုၤညၣ်တုၤဂၤမဲာ်ချံဂ့ၤဒံးလီၤမး, အညၣ်မးဒံး, ဝဲကွၢ်စးညၣ်န့ၣ်ဒီးလံ, ပှၤအိၣ်ထံၣ်ဒီးတၢ်တဃၣ် ကွၢ်လံယၤသးတဲဘၣ်သုအဘၣ်န့ၣ် ထံဟဲထီၣ်တုၤလၢခီၣ်ဒုးသးနီၤကွၢ်, ဒီး ပှၤဖိသၣ်ကျါန့ၣ် ကဟးပှီၢ်ပသံထံအံၤန့ၣ် တပျံၤတၢ်ဘၣ် တၢ်ကျါခါအံၤ, ထံပှဲၤလၢနဟံၣ်ပူၤလံဧါ, ဟဲအိၣ်ဒီးယၤလၢယဟံၣ်နာ်က့ ထံကပှဲၤလီၤ နကွၢ်ပှၤဖိသၣ်ကျါအံၤ နကွၢ်ယၤတၢ်ဖးပျီၢ်ညီအံၤ, ယဲန့ၣ်စံၣ်လီၤန့ၣ် ဘၣ်ထဲလီၤဂုာ်သ့ၣ်ကဟဲထီၣ်လီၤကွၢ်အံၤ, ထံနကွၢ် ထံတဟဲထီၣ်နီတနံၤ, ဟါ, အဃိနၤန့ၣ်ဘၣ်ပျဲလီၤကွၢ် တၢ်လဲၤထီၣ်တၢ်အလီၢ်လၢဖျၢၣ်န့ၣ် ပှၤဟဲအီၣ်ဟံၣ်မီၢ်တၢ်ဒီး ပထီၣ်တၢ်အလီၢ်တၢ်ကိးပူၤတသ့လၢၤဘၣ်, လၢတၢ်ချၢတဖျၢၣ်ကဒီး ပလဲၤတဘူၣ်လၢၤဘၣ် နကွၢ်ပှၤဖိသၣ်ကျါ ယဟးမၤကဒုထီၣ်ထံဘၣ်န့ၣ် ကလံၤကဟဲလီၤ, တၢ်မ့ၢ်တၢ်ဘိကျါ ယလီၤဘၢကလၢာ်လီၤ, ဒီးအိၣ်မတၤလီၤ အိၣ်န့ၣ် အဲၣ်ကတၢၢ်နီၤ ဒီမုၢ်ဒီခီ သရၣ်မုၣ်ကပြံၤအဖိမုၣ်သ့ၣ်, တၢ်တၢ်ပျီၢ်ဘၣ်ဒ်လဲၣ်န့ၣ်, ကွၢ်လၢတၢ်ထီၣ်လၢတၢ်ချၢ, တၢ်ထီၣ်တၢ်ချၢဘၣ်, ပှ့ၤဘၣ်နဂၤကဒုထီၣ်ထံကလံၤက့ၤယၤ ယကစံၣ်လၢမဲာ်ညါနီၤ, ဘၣ်ဟဲနီၢ်နက့ၤစဲးဝဲလၢလီၢ်ခံနီၤ, ခီမီကိ တၢ်ခါထံကဒုပသံဖဲယစံၣ်လီၤတဘူၣ်လၢၤဘၣ်, ဟါ, မီကလံၤ လၢသရၣ်မုၣ်စၢ်ယဲ သရၣ်ဂၤနၤဒၢးမဲာ်ညါ, ခီဒုမီကိဟးဒံးတဂ့ၤ ယကဃ့ၢ်ဆိလၢညါ, တၢ်ခီဒုမီကိပပျၢ်ဆူၣ်ထီၣ်ထံနီၤ, ဒဲခီဒုတၢ် ဘၣ်ဒုကလံၤကထီၣ်ဘၣ်န့ၣ်, ပှၤဖိသၣ်ဟဲဃီန့ၣ်, တၢ်လီၢ်ဖဲန့ၣ် ထံတအိၣ်နီတဘျီဘၣ်နီၤ တဲဝဲ, ထံတထံၣ်ဘူးထံဘၣ်, ယဲကလီၤဘၢနီၤ, ထံစၢၤ မၤစီၤ, ထံဧါ, ဖဲန့ၣ် ဖီၣ်ဖိချုးခဲအံၤလီၤ, ထံန့ၣ်, ထံအိၣ်လၢ, ထံအိၣ်လၢပခံခီလၢ မ့ၢ်က့ၤလၢမဲာ်ညါန့ၣ်ထံ, လၢဟံၣ်မဲာ်ညါန့ၣ်ကွၢ်စးဖဲန့ၣ်, ထံတအိၣ်နီတဘျီဘၣ်န့ၣ် ခဲထံပှဲၤအဃိသတးန့ၣ်, လီၤကမၢကမၣ်တၢ်လီၢ်ဂၤလၢထံတအိၣ်ဒံး, လၢတၢ်သ့ၣ်ခိၣ်တၢ်ဆါဟံၣ်မဲာ်ညါလၢတၢ်ထံထီၣ်တုၤလၢကံၣ်ဒူၣ်လံ, ကံၣ်ဒူၣ်လံဒီး, ကဲကျၢၤ မ့ၢ်ကၠံကျဲဒု လၢတၢ်သ့ၣ်ခိၣ်တၢ်ဆါအံၤန့ၣ် တၢ်ထံထီၣ်, ထံဟဲထီၣ်တုၤလၢဒၢးကိးညါလံနီၤ, ထံဟဲထီၣ်တုၤလၢဒၢးကိးပူၤလံအဃိသတးန့ၣ်, ထံန့ၣ်ဟဲထီၣ်ချ့မးအံၤ, 2 နၣ်ရံၣ်အကတီၢ်ပူၤန့ၣ် ထံကဟဲထီၣ်ညါ ခံပျၢ်ဘျဲၣ်ညါ, ကဲပှၤပျဲလီၤဒၣ်, ဒီးတၢ်ဖိတၢ်လံၤတၢ်ဖီလာ်န့ၣ် ပက့ၤဆှံးဒီးလၢတၢ်ဖီခိၣ်လံ, ဖဲန့ၣ်ဟဲထီၣ်ဝဲဒၣ်ဖဲန့ၣ် ထီၣ်ဖးထီဘိလံ, ဒၢးကိးပူၤန့ၣ် လၢဟံၣ်ချၢ, ဟံၣ်ချၢနာ်က့ တၢ်မုၢ်တၢ်ဘိဖီကျါလီၤမုၢ်လီၤဘၢအံၤလၢာ်လံတနီၤလံ, ထီၣ်, ဒီးထံခဲန့ၣ် ထံအိၣ်လၢပယီၤဒ့လံနီၤ, ယီၤဒ့တၢ်ကပၤဖဲန့ၣ် ထံအိၣ်လၢယီၤဒ့ ထံခဲန့ၣ် ပကဆှံပလီၢ်လီၤ, ပကဆှံပလီၢ်လီၤ ထံန့ၣ် မူခိၣ်တစူၤလၢၤဘၣ်နာ်က့ ကဲသး တဲပှၤပျဲလီၤထံမး ပမၤတဘၣ်ယံၤဘၣ်. ထံပှဲၤ ထံပှဲၤထီၣ်ဒဲးတဖၣ်ဖိလံ. ပှၤလံတၢ်ကမှံဒဲကျါ, တၢ်ကမှံဒဲကျါ မၤထီၣ်ဖီလံ စးပၠး စးပၠးဝဲ, တၢ်ကမှံဒဲ နက့ၤအီၤမ့ၢ်, အနက့ၤခီထိနၤ, အမ့ၢ်မ့ၢ်, တၢ်ကွၢ်ထွဲန့ၢ်တၢ်စဲးကဲးမီကိးဒီး, တၢ်ကက့ၤမိၢ်ထိ တၢ်ကဟဲက့ၤနီၣ်ဃီစဲးကဲးဒီး, နကွၢ်အံၤ, လၢကစၢၢ်ခီၣ်ထံးမးန့ၣ် ထံထီၣ်တုၤလံ န့ၣ် ပဝဲသ့ၣ်န့ၣ် ပဘၣ် လၢပဆံးဆံးကတၢၢ်ဒီး ပဘၣ်ဟးဃ့ၢ်ပယီၤ ဃ့ၢ်ပယီၤတဆီတဆီ ဟးဒိၣ်ထီၣ်တၢ်လီၢ်တကုာ်, ကီၢ်ပယီၤတဘ့ၣ်န့ၣ် ဟးဒိၣ်ထီၣ်လၢနတတီၤလၢနတတီၤ, ဟးအိၣ်လၢဝဲညါဟံၣ် light, ဟးအိၣ်လၢ border light, ဟးအိၣ်လၢမုၢ်ဂၤဖးတ့ၢ်ယၤဟံၣ် ဟးစိာ်, ဟးအိၣ်လၢသရၣ်သမါဟံၣ်, တအိၣ်ဘၣ်လၢမိၢ်ပၢ်ခီၣ်ထံးယံၤဘၣ် ဝဲပဒိၣ်ထီၣ်ဝဲဒိၣ်တဆီတဆီတုၤဒၣ်ခဲန့ၣ်, ခဲလၢအီၤဆူမဲာ်သးဒီး ပပူၤဖျဲးလံ နခဲပဘၣ်ဟးဃ့ၢ်ထံ, အကဲဝဲတမ့ၢ်တၢ်နံၤအလီၢ်ဘၣ်မး ဘၣ်ဆၣ်ကဲန့ၣ်, ပဘၣ်မုာ်အခါန့ၣ် ပနံၤကဲအသိး ပဘၣ်ဖီၣ်ဘၣ်နၤလၢပဘၣ်နံၤလီၤမး, ဖဲတိၤဧါ, တမ့ၢ်တၢ်လီၤနံၤဘၣ်မး တမ့ၢ်တၢ်သူၣ်ခုသးခုဘၣ်ဆၣ် ပနံၤကဲန့ၣ် ပဘၣ်စံးဘျုးကစၢ်ယွၤ, န့ၣ် ပသးပဘၣ်မုာ်အခါ ပနံၤမ့ၢ်ကဲ ပဘၣ်ဖီၣ်ဘၣ်ယာ်အီၤန့ၣ် ပမ့ၢ်အုၣ်သံဝဲတကျီဘၣ်မး ပတဘၣ်မ့ၢ်အုၣ်သံဝဲ, ပဘၣ်နံၤကမှံ မုၢ်ဂၤအံၤ, အဝဲန့ၣ်အဝံပသံဒီးအတိၢ်မၤဘူၣ်, ဘူၣ်ဖဲန့ၣ်အကစၢ်စ့ဘူၣ်ဖဲန့ၣ်, နကွၢ်လၢအံၤအတၢ်ဘူၣ်ဂီၢ်န့ၣ်, အန့ၣ်သ့ၣ်တၢ်ဖိတဖျၢၣ်ဂီၢ်န့ၣ် အကလီၤ 400, 500 ညါနီၤ, ထံလၢကစၢ်တၢ်န့ၣ်အိၣ် 300 ညါ, 300 ဘျဲၣ်လံအသးဘျီ, အန့ၣ်နဘၣ်ဆိကမိၣ်ဆံးတဂ့ၤအံၤ, မ့ၢ်ယၤကဒီးန့ၣ် ယဝံယၤတဘ့ၣ်ဒီး ဆ့ကၤသၢဘ့ၣ်လီၤ ဆ့ကၤယဲၢ်ဘ့ၣ်, အိၣ်ဘှံးနံၤပကဘါယွၤအိၣ်ဘှံးနံၤအဂီၢ်န့ၣ် ခံစိၤ, ဒီးမုၢ်ဆါခီပမံအဂီၢ်န့ၣ် သၢစိၤအိၣ်န့ၣ်လီၤ. ဒီးထံမ့ၢ်ဟဲက့ၤလီၤချ့ချ့ဒီး ပဘၣ်ဘါထုကဖၣ်န့ၣ် ထံမ့ၢ်ဟဲက့ၤလီၤချ့ချ့ဒီး ပဟဲက့ၤဘၣ်, ထံမ့ၢ်တဟဲက့ၤလီၤချ့ချ့ဒီး ပကဘၣ်အိၣ်ဘၣ်စဲန့ၣ် ဒီးယဖးဒိၣ်တဘ့ၣ် ဘီလံာ်စီဆှံ, လံာ်စီဆှံခံဘ့ၣ် အဝဲန့ၣ်လီၤ တၢ်ဂၤတၢ်ရူၢ်ဘၣ်, တၢ်ဖိတၢ်လံၤန့ၣ် ပပာ်တ့ၢ်လၢဟံၣ်ခဲလၢာ်လီၤ. တဲမ့ၢ်ကွၢ်ဃုာ်န့ၢ်တၢ်ဆဲးကဲးဒ်ဒီး, ယၤန့ၣ်တဂၤတၢ်ကဒီးဝဲသ့ၣ် နကွၢ်လၢဟဲစိာ်လီၤတဘျီန့ၣ်ဘၣ်ဒီးကဟးဒီးဝဲလီၤ. ထံန့ၣ်အထီၣ်ချ့တချ့န့ၣ် နကွၢ်မိၢ်ကဲ ဖဲန့ၣ်ထံတအိၣ်နီတစဲးဘၣ်နီၤကွၢ်အံၤ, ခဲန့ၣ်ထံအိၣ်လၢနခံခွါ နဘၣ်, ကွၢ်န့ၣ်နီၤ, ဝဲ, အအံၤနီၤ ထံန့ၣ်အထီၣ်န့ၣ်, တၢ်လီၢ်ဖဲအံၤ, ပှၤတဲထံ, ထံကတုၤလၢယကိာ်လီၤအံၤ, ထံတထီၣ်နီတဘျီဘၣ်နီၤ အံၤနကွၢ်, ခဲအံၤနကွၢ်ပှၤခီၣ်ထီလီၤ, ထံတဘၣ်တဲလၢကထီၣ်တုၤလၢအဖီခိၣ်တဂ့ၤ တဟဲထီၣ်တုၤကျဲကျဲမုၢ်ခိၣ်ဘၣ်ခဲန့ၣ်, ထံထီၣ်ထံၣ်မညီပိာ်ခွါခိးဖးထီမး ခဲန့ၣ်ထံထီၣ်အံၤဖီ, အ့လၢ, ခဲန့ၣ်, အံၤထံထီၣ်ချ့ပသ့ၣ်နီၤ, လီၤဖုး လိၤလိၤလီၤနီၤ, ဟးလိၤလိၤလီၤနီၤ, ထံၣ်ထီၣ်တုၤလံဖဲ, တမံးနံးန့ၣ်ထံၣ်ထီၣ်တလဲၤမးလၢတကးကီးဘၣ်, တမံးနံးတလဲၤမး, တမံးနံးတလဲၤမးတကးဘၣ်နီၤ, အအံၤဒ်ထံၣ်ထီၣ်တုၤလၢ, ထံၣ်ထီၣ်တုၤလၢယဖီမ့ၤလီၤခဲလၢာ်သ့, မ့ၢ်ထံမ့ၢ်, မၤဃ့ဘၣ်ထံၣ်ဘၣ်ဆူၣ်ဆူၣ်လီၤ ထံမ့ၢ်ထီၣ်တုၤလၢဖီကိးဘၣ်, ဒ်တဂၤတဂၤဖီမုၢ်ကိးဘၣ်, တၢ်ကတီၢ်ဆူၣ်တကဲဝဲ အန့ၣ်ထံၣ် ယကရၢသးကဘၢဝဲဒၣ်, ဒီးသးဘၢ, တန့ၢ်က့ၤ, လၢပျဲၢ်, အန့ၣ်ဟံၣ်လီၤဘၢလဲၣ်လံဧါ, ယဲတ့လီၤကဖီထွဲဒီးတၢ်ဟံၣ်လီၤဘၢ, မ့ၢ်ပတၢ်လဲၤဟံၣ်ဖီၣ် ပတၢ်က့ၤ အတၢ်လဲၤယူၢ်ထီၣ်က့ၤအထီၣ်, အံၤဟံၣ်ဘျဲၣ်အလီၤဘျၢလံထံၣ်, ခုနဖီ, ခုနဟး, ဟုတ်လား, အတမံၤတမံၤတၢ်ပျီလီၤဘၣ်ဆၣ်န့ၣ် ပှၤညါနံၤကဲမး, ထံၣ်အိၣ်တုၤလၢမုၢ်ဂၤန့ၣ် အတၢ်အိၣ်လၢအကီၢ်, အမုၢ်ဂၤဘီဒုး နတၢ်ဖိတၢ်လံၤခါနမၤဒ်လီၤ, နထီၣ်ဒုးန့ၣ်, ဟုတ်တယ် မြန်ချက်, တော်တော်မြန်နေ, ဘၣ်ခီနၤဖဲယၤ ယခီနၤဖဲတဘူၣ်ဘၣ်, တၢ်လဲၤပိာ်လီၤနခံလီၤ, တၢ်က့ၤခီနၤလဲၣ်န့ၣ်, နက့ၤဖၠါလါလံဘၣ်, ခီနၤဖဲတဘူၣ်ဘၣ်ခဲကီး, တၢ်နကွၢ်စၢ်တၢ်လီၤပျံၤပတ့ၢ်, လၢန့ၣ်တဖှဲးမး, လၢန့ၣ်တဖှဲးတၢ်ကလဲၤလဲၣ်, လၢအဝဲတဖှဲးန့ၣ် တၢ်ကလဲၤဖဲ အဝဲသ့ၣ်အိၣ်လၢဖဲလဲၣ်, အဝဲသ့ၣ်ပှၤပှၢ်ခိၣ်ဖိ, ဒီးပှၤကညီမး, အဃိသတးဆူမတၤပှၤဟဲဃ့လၢဖဲလဲၣ်လၢ, နကွၢ်ဘၣ်, နကွၢ်အံၤအံၤ, မိၢ်ကဖဲထံတအိၣ်ဘၣ်ဘၣ် မနုၤဖဲထံဘၣ်ထီၣ်တုၤလၢယီၢ်ဒ်လဲၣ် ချ့ပသ့လီၤ. ပှၤကညီတဆိကမိၣ်နီတဂၤဘၣ်နီၤ, နဟးကွၢ်စၢ်ပှၤတဲတၢ်န့ၣ်, တဂၤဂၤလၢအံၤတဆိကမိၣ်ဘၣ်, တဂၤဂၤလၢအံၤတဆိကမိၣ်ဘၣ်, အိၣ်ထဲပှၤတဆိကမိၣ်ဘၣ်. လၢနကျါန့ၣ် အစီၤနိအဘီထီၣ်ကဘီချုးဒံး. လၢန့ၣ် အဝဲသ့ၣ်ဟးလၢတၢ်လီၢ်ခံတဲ, ပှၤဟးလၢတၢ်လီၢ်ခံတဖျၢၣ်, သရၣ်ဒဲးခံအဖီန့ၣ် သရၣ်, သရၣ်ဒဲးကဘီလီၤဘၢ, လၢနကျါဖီမတၤဖျၢၣ်လီၤ. အလဲၤတဘူးလၢၤဘၣ်, လဲၤတဘူးလၢၤဘၣ်, ယဖိဖိသၣ်တဟဲက့ၤကိးက့ၤယဲ, လဲၤတဘူးလၢၤဘၣ်လၢ, တၢ်ထံနကွၢ်စၢ်, ထံက, ထံထီၣ်တုၤလံလံ, ချ့မးချ့လီၤအံၤ, ပှၤဘၣ်ဟဲက့ၤဟံးက့ၤတၢ်ဖိတၢ်လံၤမး မ့တမ့ၢ်နမ့ၢ်ဟးတဘူးဘၣ်အံၤ, ယမူဂၤအံၤ, ထံကဒုထံခါဒုကလံၤလီၤအံၤဘၣ်န့ၣ်, တလံၤတအိၣ်ဘၣ်, ဟဲကီး ဟဲကီး, ဘၣ်ဒီးအမ့ၢ်ယၤဘၣ်ဖံးနံၤယၤနီၤ, ဘၣ်လၢတကိး မၤဝဲဖီတကဲ, စဲးကီးဖျိဘဲတကဲ, ကီးဖီဘၣ်ဟးဒၢချံန့ၣ် ဖီဘၣ်ဟးဒၢချံဘၣ်, တမ့ၢ်တမ့ၢ်တပျီလၢ, ယ့ဖီလၢကအိၣ်လံ, တၢ်က့ၤကျဲလံဖး ပက့ၤတဖျိလၢၤဘၣ်မး ယဆံးမဲာ်ညါ ပက့ၤတဖျိလၢၤဘၣ် အဃိသတးဘၣ်, ဖဲတၢ်ကလီၤနီၤ, တၢ်ကလီၤလၢဖဲယဲ တၢ်ကလီၤ တၢ်ကလီၤဖဲနီၤ ဘၣ်မ့ၢ်မၤပျးမိၢ်, အဝဲသ့ၣ် အဝဲသ့ၣ်, ခီမီ ဟးကယီကယီနီၤ ဘၣ်ဟးတုၤလၢနခီၣ်ဒ့ကယီကယီလီၤ, အဟးပိာ်ခံ, တၢ်လီၢ်ကျိအိၣ် တၢ်လီၢ်ကျိအိၣ်, ခီဒ်နီၤ ဟးပိာ်ခံ, ဟုတ်တယ်, အဲကြောင့်မို့ ဖြည်းဖြည်းပဲ လျှောက်တယ်, ဒ်နီၢ်မးတဆဲးပဲ နီၢ်ကွၢ်နီၢ်တၢ်ကလီၤဒံး, လၢနခီၣ်ဒ့နီၤဒီး တၢ်ခဲကၠိ, ထံဖးဆၢညါ, လဲၤနၤပာ်လီၤခိးဒ့မးနုာ်လၢ ထံဖးထီညါန့ၣ်, လၢညါန့ၣ် မ့ၢ်ဟီထံ, ထံမ့ၢ်ဟီထီၣ်တစဲးန့ၣ် ဘၣ်ယလဲၤကလံၤဂ့ၤမး ဘျီယတပူၤလဲၤကလံၤဘၣ်, တၢ်လၢန့ၣ် ထံန့ၣ်အိၣ်လၢကိး, လၢယဟံၣ်မဲာ်ညါခါန့ၣ် က့ၤတသ့လၢၤဘၣ်န့ၣ်, ထံကဘၢအံၤဝဲလီၤ ထံထီၣ်ချ့မးချ့လၢ ဘၣ်ကိၢ်ညါအဂၤန့ၣ် ပဟဲတိၢ်နီၣ်ဒီးဝဲ, မ့တမ့ၢ်န့ၣ် ပှၤဖိသၣ်တၢ်ဟဲယူၢ်ယၤမး, သရၣ်မုၣ်လၢတန့ၢ်လၢ ကးလၢယအိၣ်တၢ်လီၤန့ၣ်, ယဲအံၤဟံၣ်န့ၣ်, တၢ်ဝံၤ ကျေးဇူးပဲနော်. ထီၣ်ခံဒ်လဲၣ်, မ့ၢ်ဒၣ်ထီၣ်တဒ်လီၤ. ထံထီၣ်ချ့ပသ့နီၤ. အံၤနကွၢ်လၢမူဂီၢ်န့ၣ် စပီလူၤတၢ်မညါဖဲထံၣ်, ကွၢ်လၢနကွၢ် ပလဲၤဟဲထီၣ်ငါသရၣ်စဲန့ၣ် သရၣ်မုၣ်အခွံစဲဟံၣ်မး ထံမးတအိၣ်နီတစဲး, ခဲအံၤပဟဲက့ၤလီၤကဒါထံထီၣ်လံ, သရၣ်စဲဟံၣ်လၢထံပှဲၤ ဒ်လံကဒါနဝဲ အအီၣ်ဘုလၣ်န့ၣ် တၢ်အီၣ်တၢ်အဲၣ်ဒိးဘုလၣ်, ဖုကဒုန့ၣ် ဖုကဒုန့ၣ် လၢတၢ်ဖီခိၣ်န့ၣ် လၢသရၣ်မုၣ်ဟံၣ်လၢ